နံၤလၢအဂ့ၤ ဟါလၢအဂ့ၤ ဂီၤမီၢ်တကိးကိးဒံကိးဂၤဒဲးပြးနီၤ, ဂီၤလၢအဂ့ၤ တံၤသကိးပှၤကွၢ်တၢ်ဖိကိးဂၤဒဲးနီၤ, တနံၤညါယဘၣ်ဃးဟဲတဲတၢ်ဃဲၤပူအိၣ်တဖျၢၣ်န့ၣ် ဘၣ်ဃးလၢဖိၣ်ဃဲန့ၣ်, ဘၣ်ဃးလၢဖိၣ်ဃဲန့ၣ် ယဆိကမိၣ်ပှၤနၢ်ဟူကိးဂၤဒဲးကိးဂၤလီၤ. ဒီးတၢ်လၢဖိၣ်ဃဲန့ၣ်ဒီးတၢ်အမိၢ်တအိၣ် အပၢ်တအိၣ် အိၣ်ဝဲဒီးဖံမုၣ်မဲန့ၣ်ဒီး တၢ်လၢညါန့ၣ် ဝ့ၢ်တဝ့ၢ်န့ၣ် စီၤပၤတဂၤအီၤ, ဟံၣ်တဟံၣ်ဝ့ၢ်တဝ့ၢ်န့ၣ် စီၤပၤတဂၤဂၤလီၤ. အဃိန့ၣ် အဝဲဒၣ်န့ၣ် ကွၢ်ဝဲဂ့ၤစီၤပၤဖိမုၣ်သဒါတဂၤန့ၣ်လီၤ, မၤဝဲတဘၣ်ဘၣ်. ဖံတဲဝဲ လဲၤဃ့န့ၢ်ယၤစီၤပၤဖိမုၣ်သဒါဂၤန့ၣ် ကဒုးကဲထီၣ်လၢယမါန့ၣ်, အဖံတဲအီၤ နကွၢ်လီၤဝဲနသးက့ နဖိၣ်ဃဲ နလီၤမိၢ် နတၢ်တအိၣ် နတၢ်တယၢၤ နအီၣ်မ့ၤနမါန့ၣ် နဘၣ်အီၣ်ခုၣ်ခိၣ်နွဲၣ်ခိၣ်, နတအီၣ်ဘၣ်မ့ၤဝါဝါဒ်သိးစီၤပၤ နကမၤဒ်လဲၣ်. ဟ့ တဲဝဲ လဲၤဃ့န့ၢ်ယၤ, အဖံဒီးလဲၤဃ့နၤဘူၣ်ဘၣ် မၤဟီၣ်ကၢ်သးမုာ်ဘၣ်မး, ဖံခီန့ၣ် တၢ်တဲအီၤဒ်န့ၣ်. အဝဲန့ၣ် အါထီၣ်ထီဒီးအဖံကိးမုၢ်ဆ့ၣ်ကိးဟါလီၤ အဖံတကနၣ်ဃုာ်ဘၣ်. အစီၤပၤဖိမုၣ်သဒါတဂၤန့ၣ် ဒိၣ်တၢ်ဂ့ၤတၢ်ဂ့ၤန့ၣ် ဘၣ်ဃးလၢဝ့ၢ်တဖျၢၣ်ပူၤန့ၣ် ဂ့ၤလၢာ်ဂ့ၤကၠီဝဲကတၢၢ်န့ၣ်သ့နီၤ, ဂ့ၤနီၣ်ဝဲအဝဲနီၤခဲလၢာ်ခဲဆ့ဒီး ပှၤလၢခူပူၤဝ့ၢ်ပူၤခဲလၢာ်န့ၣ် မ့ၢ်ထံၣ်လီၤစီၤပၤဖိမုၣ်သဒါန့ၣ် ယတဲနၤ ကွၢ်ဝဲန့ၣ် အမဲာ်ချံန့ၣ် စီၤပၤဖိမုၣ်သဒါလဲၤန့ၣ် ကွၢ်ဝဲန့ၣ် ခိၣ်အီခၣ်အီကိးဒံကိးဂၤ လၢဃုာ်ဒီးပှၤဖုလံၤဖုပှၢ် ပှၤသူၣ်က့သးပှၢ်ကိးဂၤဒဲးလီၤ. အဝဲန့ၣ်ကဲပှၤပိာ်ခွါန့ဆၢနီၤ နာ်က့ဒီး ယဲတပာ်ယၤဘၣ်မးနီၤ. အဃိ တဲတၢ်ခါဒီး ကိးနံၤကတန့ၢ်ဒီး အဝဲ တၢ်ထံဃီန့ၣ် ဖိၣ်ဃဲန့ၣ် ထုးထီၣ်တၢ်ကူၣ်နၤ လဲၤခးမီလဲကဲန့ၣ်, လၢညါတၢ်ပာ်လိာ်ကွဲပှၤခးမီကဲန့ၣ် သုးဘူးဃီသးလၢ စီၤပၤဒၢးခီၣ်ထံးန့ၣ် တၢ်စီၤပၤပျဲၢ်န့ၣ် တၢ်အိၣ်အါနီၤ, အိၣ်ဒီးခးတပြၢမီကဲန့ၣ်, လဲၤကွၢ်ကွၢ်ကွၢ်ဝဲကွၢ်ထံဝဲနၤ, လၢညါဘၣ်ဒီးတၢ်ဟးလီၢ်တအိၣ်ဒံးက့ဘၣ်. စီၤပၤဖိမုၣ်လဲၤဆံၣ်ဆါဖံလဲၣ်န့ၣ် ကွၢ်နီၣ်ဝဲလီၤ. ဆံၣ်ဆါဖံန့ၣ် မၤဒီးတနံၤစီၤပၤဖိမုၣ်န့ၣ် လဲၤဃီၤလၢတၢ်ချၢဃံလၢသ့ၣ်ကျါဝၣ်ကျါန့ၣ် ဆံၣ်ဆါဖံန့ၣ် ဒၢးချၢဃံဖံန့ၣ် အီတိၢ်နီၣ်ဝဲ, မ့မ့ၢ်လၢပှၤဂုၤပှၤဂၤန့ၣ် လဲၤဆံၣ်လီၤဆီ လဲၤဟးတၢ်ဖှံမး ပတဲလၢလဲၤဟးတၢ်ဖှံ လီၤဆီ, လဲၤဟးတၢ်ဃၢလီၤဆီ, မ့မ့ၢ်နီၢ်တဒါန့ၣ် လဲၤဖံန့ၣ်မးမး အကွၢ်ဟုၣ်ဝဲနၤ, တၢ်လၢဖိဒိၣ်ဖိၣ်ဃဲတဂၤကွၢ်ဟုၣ်ဒၣ်, မၤဒီးတနံၤဒီးဝဲလဲၤဝဲဒီး အကွၢ်နီၢ်တဒါဂ့ၤ မၤတဘၣ်မၢဖံလဲၤဃ့အီၣ်စးန့ၢ်အီၤဒီး ဖံလဲၤဘူၣ်ဧါ, လဲၤနာ်က့ဒီးစီၤပၤတမ့ၢ်လၢကဟ့ၣ်အီၤယ့ၢ်ဘၣ်. လၢဖိမုၣ်ဒုးတၢ် နကဲဖိၣ်ဃဲလီၤမိၢ်ဧဲနီၤ. ဒီးလဲၤဝဲဒီးထံဃီဃီန့ၣ်ဒီးမၤတဘၣ်နီၤ ကလီကလီတကိးမီၢ်တကိးကိးဒံကိးဂၤလဲၤဒီး အဝဲထုးထီၣ်ဝဲ အမဲာ်တဘိဒီးထိးဘၣ်ဒီဝဲလၢ နီၢ်တဒါဆံၣ်ဆါလီၢ်တစဲးဖိ ကန့ၣ်လီၤ. အီ ထံၣ်ညါန့ၣ် ဟးကဲလၢစီၤပၤအပျဲၢ်ကျါတခီန့ၣ် မ့ၢ်နီၢ်တဒါဒီး ယချုးလံတဲဝဲ, မ့ၢ်တဲလၢတၢ်ကတိၤလၢန့ၣ် ယမၤဘၣ်လံတဲဝဲ ယချုးလံတခီန့ၣ်, ဝ့ၢ်ပှၤ ဒီထံဒီကီၢ်ဒီးပှၤတထူၣ်တပျီၤထီၣ်တခီအံၤဒီး ကမ့ၢ်ပှၤဂုၤပှၤဂၤဒီးဖိၣ်ဃဲဒီးနီၢ်တဒါဒီး အဲၣ်ဘၣ်မၤအီၤဟ့ၣ်မၤအီၤ အတၢ်အဲၣ်ညီညီကၣ်ကံၤထံထံန့ၣ်ညါန့ၣ် ဘၣ်မတၤဒုးလဲၣ်, ပှၤဖိသၣ်ခွါလၢ တထံဖိတၢ်ဖိခွါဒူၣ်န့ၣ် ပှၤသးတမုာ်ဖိၣ်ဃဲဘၣ်နၤ ဖိၣ်ဃဲမၤကၢ်လဲၣ်နၤ, တထံၣ်ဃါန့ၣ် တၢ်နကဲစီၤပၤတဂၤတခီန့ၣ် နဘၣ်သမံသမိးဟူလၢစီၤပၤနၢ်လီၤ စီၤပၤကိးဖိပျဲ ယထံၣ်ဃီန့ၣ် ပှၤကိးဝဲတဲဝဲဒၣ် နနၢ်ဟူတၢ်ဂ့ၢ်မတၤလဲၣ် ဒီးယနၢ်ဟူ ဖိၣ်ဃဲတဲဝဲန့ၣ် တဲဝဲလီၤတံၢ်လီၤဆဲး နီၢ်တဒါဒုးသးချုးလံတဲဝဲ တဲဝဲကန့ၣ်လီၤ. အ့ဒီးဝဲပကဲလိာ်ပကဲပာ်ဒီး ခဲကီၢ်ပှၤကအီၣ်စံာ်အီၣ်ကီၢ်ပှၤပှၤ ဒီးကဟးဂီၤလုၢ်လၢ်ထူသနူလၢခံလၢပျၢၤလၢပပာ်လီၤပှၤမံၤပှၤပှၢ်ပာ်လီၤန့ၢ်ပှၤဒူၣ်န့ၣ် ကဲ ကိးအိၣ်ဖှိၣ် လဲၤကိးဖိဒိၣ်ဖိၣ်ဃဲန့ၣ် ကိးဖိဒိၣ်ဖိၣ်ဃဲလီၤကိးဒီး ယဖိမုၣ်တဒါန့ၣ် ဟဲထီၣ် ထံဃီန့ၣ် ပာ်မံၤပာ်ပှၢ်စီၤပၤပျဲၢ် 30 ဟဲ ဆီလီၤသးဝးကဝီၤကျီၤထံဃီဒီး ဖိဒိၣ်ဖိၣ်ဃဲထံဃီန့ၣ် ဖိဒိၣ်ဖိၣ်ဃဲဃီဆ့ၣ်နီၤဝဲလၢတၢ်ခၢၣ်သးန့ၣ် ကဲ ဖိဒိၣ်ဖိၣ်ဃဲ တဲဝဲ အဝဲစးဆိလၢဖိမုၣ် အဝဲဒၣ်စးဆိဖိဒိၣ်ဖိၣ်ဃဲန့ၣ် စးဖိဒိၣ်ဖိၣ်ဃဲဒီး နတဲလၢနချုးယဖိမုၣ်န့ၣ် မ့ၢ်မ့ၢ်ပှၤတၢၢ် နမၤဘၣ်ပှၤတၢၢ် တမၤဘၣ်မး ကၢ်စီၤပၤတဲဝဲ နီၢ်တဒါဃီဒီးဘၣ်ဒီး ဖဲဖိဒိၣ်ဖိၣ်ဃဲလဲၤကူၣ်ဒီးဖးလီၤတၢ်န့ၣ် ဘၣ်ဒီးကထံၣ်ချုးဝဲ, တမ့ၢ်ဘၣ် ပှၤစးထီၣ်နီၢ်တဒါန့ၣ် တဲဝဲ မ့ၢ်ဘၣ်ပၢ်ဧၢ ဘၣ်ဃးဘၣ်တၢ်မၤသးဆံၣ်လီၤသးလီၤ. ဒီးအမၤန့ၣ်ဆံးလီၤဘျီ ဒီးတဲလၢတဂ့ၤတဲဝဲ ဟီၣ်စးဟီၣ်ဒဲးယၤဒိၣ်မးတၢ်အံၤ ဘၣ်တ့ဘၣ်ဖျီနၤလီၤတၢ်အံၤ, ခီဖျိဆံးလီၤဘျီဒီး တၢ်မူဝံထီၣ်ဝဲဖဲန့ၣ် တၢ်နမၤဘၣ် နီၢ်ကီၢ်နဖိၣ်ဃဲဃီ အတၢ်ကူၣ်တမံၤယဲ ပှၤကဟ့ၣ်အီၤဝဲသ့ဧါနီၤ, မၤလၢမၤက့ၤဒီး တၢ်ဖိၣ်ဃဲဃီဒီးကူၣ်ထီၣ်ဖးလီၤဘျီဒီး စီၤပၤပတဲဃုာ်က့ၤဝဲဒီး ပဖျီဃုာ်က့ၤဝဲဒီးအဖိမုၣ်န့ၣ် ထံၣ်ညါန့ၣ် အိၣ်လၢစီၤပၤနီပူၤန့ၣ် အမံၤပှၢ်ခံန့ၣ်အဲၣ်အီၤရၣ် ထံၣ်ညါန့ၣ်, အဝဲန့ၣ် ဖိၣ်ဃဲလၢပျၢၤမး, ပှၤတဲဖိၣ်ဃဲလၢပျၢၤ ဖိၣ်ဃဲပူၤ, ဖိၣ်ဃဲခါအံၤဘၣ်ကတိၤ, မ့ၢ်တမ့ၢ်သ့ၣ်ညါဘၣ် အဝဲအိၣ်လၢလုၢ်ပူၤထးပူၤကန့ၣ်, ဘၣ်ဆၣ်ဖိၣ်ဃဲလၢအဂ့ၤအိၣ်ဒီဒူၣ်ခါအံၤနာ်က့ လၢပျၢၤဒုး ဖိၣ်ဃဲဒုး အတၢ်ကူၣ်လၢစီၤပၤဖီခိၣ်ဒုး အတဂ့ၤဘၣ် အိၣ်လၢတၢ်လၢပျၢၤတၢ်တဲဒိသးလီၤ ဘၣ်နီၢ်ကီၢ်ဒုး ယဆိကမိၣ်ကဲသးတသ့ဘၣ် အိၣ်လၢတၢ်စံၣ်ဃဲၤပူၤနီၤ, အဃိသတးန့ၣ် တၢ်ဟဲတဲလိာ်ကွဲ တဲနံၤတဲအ့တၢ်ဒီးတဟါညါ အိၣ်ဒၣ်ပှဲၤလီၤနီၤ စံးဘျုးစံးဖှိၣ်ဘၣ်ပမီၢ်တကိးကိးဒံကိးဂၤဒဲး, တၢ်ဘျုးလီၤ ပှဲၤဒီးတၢ်ယူးယီၣ်ပာ်ကဲအါ.